တၢ်ကစီၣ်လၢယကဖးဖျါထီၣ်ခဲအံၤန့ၣ် အိၣ်ဝဲဒၣ်သၢခါ, အခီၣ်ထံးတၢတခါန့ၣ်ဘၣ်ဃးဒီး ညောင်လေးပင်ကီၢ်ဆၣ် စံးပ့ၤသဝီခိၣ် ပျူစောထီးအခိၣ် မင်းမင်းဦး ဘၣ်တၢ်ခးသံကွံာ်အီၤန့ၣ်လီၤ. တၢ်ကစီၣ်လၢခံခါတခါန့ၣ်ဘၣ်ဃးဒီး သုးမီၤစိရိၤတဖၣ် ဒ်သုကမၤဘၣ်ဝဲတၢ်ဃုထၢဒီး ကက့ၤမၤန့ၢ်ဝဲဖၣ်ပူၣ်ဝ့ၢ်အဂီၢ် အသုးကျိၤဟဲထီၣ်ဒုးဝဲဒၣ်တၢ်န့ၣ်လီၤ. တၢ်ကစီၣ်လၢသၢခါတခါ ရၤမတံကီၢ်ဆၣ် KK Park တၢ်လီၢ်အံၤ သုးမီၤစိရိၤမၤဟးဂီၤကွံာ်ဝဲဒီး တၢ်ဟးဂီၤအက့အခီတဖၣ် ဖျိးတုၤလၢကီၢ်ကၠီၣ်တဲၣ်အပူၤဒီး ဘၣ်ဒိဝဲဟံၣ်တဖၣ်န့ၣ်လီၤ. တၢ်ကစီၣ်လၢအခီၣ်ထံးတၢတခါ ညောင်လေးပင်ကီၢ်ဆၣ် စံးပ့ၤသဝီခိၣ် ပျူစောထီးအခိၣ် မင်းမင်းဦး ဘၣ်တၢ်ခးသံကွံာ်အီၤန့ၣ်လီၤ. ပကိကီၢ်ခီဒိၣ် ညောင်လေးပင်ကီၢ်ဆၣ် စံးပ့ၤသဝီခိၣ် ပျူစောထီးအခိၣ် မင်းမင်းဦး ဘၣ်တၢ်ခးသံကွံာ်အီၤအဂ့ၢ် Nine Stars Underground Force Bago Region ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 8 သီ ဟါခီ 3 နၣ်ရံၣ်ဒီး 45 မံးနံးအဆၢကတီၢ် ညောင်လေးပင်ကီၢ်ဆၣ် စံးပ့ၤသဝီခိၣ် ပျူစောထီးအခိၣ် မင်းမင်းဦး ဘၣ်တၢ်ခးသံအီၤဒီး သံကွံာ်ဝဲတဘျီဃီန့ၣ်လီၤ. မင်းမင်းဦးအံၤ ဘၣ်တၢ်ခးအီၤလၢကျိဖဲအခိၣ်ခံဘီ နီၢ်ကစၢ်လိၤသၢဘီဒီး သံကွံာ်ဝဲဒၣ်န့ၣ်လီၤ. အဝဲဘၣ်တၢ်လဲၤခးအီၤတၢတဘျီအဆၢကတီၢ် ဘၣ်တၢ်ရၤလီၤဝဲတၢ်ကစီၣ်လၢအသံလံဘၣ်ဆၣ်ဒီး ဒိးကူစါအသးလၢတၢ်ဆါဟံၣ်ဒီး က့ၤဂ့ၤထီၣ်ဝဲဒီး ဖဲတၢ်ဘၣ်လဲၤခးသံအီၤခံဘျီတဘျီအံၤန့ၣ် သံကွံာ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. မင်းမင်းဦးအံၤ ဖဲ 2025 နံၣ် လါ January 14 သီ အဆၢကတီၢ်စ့ၢ်ကီး ဘၣ်တၢ်လဲၤခးအီၤဒီး ဖဲန့ၣ်အဆၢကတီၢ် အပျဲၢ်ခံဂၤသံကွံာ်ဝဲဒီး မ့မ့ၢ်အကစၢ်ပူၤဖျဲးဝဲဘၣ်ဆၣ် ဘၣ်ဒိကူစါအသးလၢတၢ်ဆါဟံၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲတၢ်လဲၤခးအီၤတၢတဘျီဝံၤအလီၢ်ခံ အဝဲတအိၣ်ဆိးဝဲလၢၤဝဲဒၣ်ဖဲ ညောင်လေးပင်ကီၢ်ဆၣ် စံးပ့ၤသဝီဘၣ်ဒီး ပှ့ၤဝဲဒၣ်ဟံၣ်တဖျၢၣ်ဖဲ ဒဲအူဝ့ၢ် ဒယၣ်မံ အကျဲသဂၢၢ်တၢ်လီၢ်ဒီး အိၣ်ဆိးဝဲဒၣ်ဖဲန့ၣ်လီၤ. မင်းမင်းဦးအံၤ ပာ်ဖှိၣ်အသးဒီး ညောင်လေးပင်ဝ့ၢ် သုးမီၤစိရိၤ သုးခိၣ်ဒိၣ်ဖိန့ၣ်လ့ ဒီးဖီၣ်ဝဲဒၣ်သးစၢ်တဖၣ် ဒ်သိးကကဲဝဲသုးဒီး ဃ့ထီၣ်ဝဲကမျၢၢ်တဖၣ်အကျိၣ်စ့ဒီး မၤကီမၤခဲဝဲကမျၢၢ်တဖၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် အဝဲသ့ၣ်ပှၤလၢအမၤကီမၤခဲဝဲကမျၢၢ်လၢအိၣ်ဝဲဒၣ်ဖဲ ပကိကီၢ်ခီဒိၣ် ဒဲအူ ပျူၣ်တၢ်ဆၣ် ညောင်လေးပင်မုၢ်ထီၣ်တကပၤတဖၣ် ဒ်သိးမင်းမင်းဦးတဖၣ် ကမၤပျီကွံာ်ဝဲအဂ့ၢ် Nine Stars Underground Force Bago Region ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တၢ်ကစီၣ်လၢခံခါတခါ သုးမီၤစိရိၤတဖၣ် ဒ်သိးကမၤဝဲဒၣ်တၢ်ဃုထၢဒီး ကက့ၤမၤန့ၢ်က့ၤဝဲဖၣ်ပူၣ်ဝ့ၢ်အဂီၢ် အသုးကျိၤဟဲထီၣ်ဒုးတၢ်န့ၣ်လီၤ. ကညီကီၢ်စဲၣ် ဖၣ်ပူၣ်ဝ့ၢ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ် ထီၣ်ဒုးန့ၢ်တ့ၢ်ဝဲအံၤအပူၤ သုးမီၤစိရိၤတဖၣ် ဒ်သိးကမၤဘၣ်ဝဲတၢ်ဃုထၢအဂီၢ် အသုးကျိၤဟဲထီၣ်ဝဲဒၣ်လၢ ကမၣ်မိၢ်ဝ့ၢ်တကပၤဒီး ထီၣ်ဝဲဒၣ်ဆူကမၣ်မိၢ် ဖၣ်ပူၣ်ကျဲမုၢ်အသိးအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကတီၢ်ခဲအံၤ သုးမီၤစိရိၤ BGF ဒီးဘိၣ်ဘံၣ်တီခိၣ်ရိၣ်မဲ DKBA သုးတဖၣ် ပာ်ဃုာ်ဝဲသုးကျိၤပာ်ဖှိၣ်အံၤ ဟဲတုၤဝဲဒၣ်ဆူ ဖၣ်ပူၣ်ကမၣ်မိၢ်ကျဲဖီခိၣ် ဝါဒူသဝီဒီး ဝၣ်သိခိၣ်သဝီအဘၢၣ်စၢၤဒီး ဆီလီၤဝဲအသုးဖဲ ဝါဒူသဝီမုၢ်ထီၣ်တကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သုးမီၤစိရိၤတဖၣ်အံၤ သုဝဲသုးဖိလၢအကယၤဒီး ဟဲထီၣ်ဒုးဝဲတၢ်လၢခီၣ်ကျဲ တကးဒံးဘၣ်သုဝဲသုးကဘီယူၤတဖၣ်ဒီး ဟးတ့ၢ်လီၤဝဲဒၣ်မ့ၣ်ပိၢ်ဒီး ကမၣ်မိၢ်ဝ့ၢ်ပူၤ သုးကလၢၤတဖၣ်စ့ၢ်ကီး ခးလီၤစၢၤဝဲကျိဖးဒိၣ်တဖၣ်ဒီး အသုးကျိၤဟဲထီၣ်ဝဲဒၣ်ဆူ ဖၣ်ပူၣ်ဝ့ၢ်အံၤ စးထီၣ်ဝဲဒၣ်ဖဲ 2025 နံၣ် လါစဲးပထ့ဘၢၣ်အထီၣ်အဆၢကတီၢ်န့ၣ်လီၤ. ကတၢၢ်တံၢ်သုးကလၢၤအံၤ KNLA တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ် ထီၣ်ဒုးန့ၢ်ဝဲဒၣ်ဖဲ 2025 နံၣ် လါဖ့ၤဘြူၤအါရံၤ 23 သီအနံၤဘၣ်ဆၣ် သုးမီၤစိရိၤတဖၣ် ဟဲထီၣ်ဒုးကဒီး ဒီးဟဲခးဝဲတၢ်လၢကဘီယူၤတဖၣ်အဃိ ဖဲ 2025 နံၣ် လါယူၤ 7 သီအနံၤ က့ၤဒုးမၤန့ၢ်က့ၤဝဲဒီး ကတီၢ်ခဲအံၤ ဆီလီၤဝဲဒၣ်အသုးန့ၣ်လီၤ. ကတၢၢ်တံၢ်သဝီအံၤ ယံာ်ဝဲဒၣ်ဒီးဖၣ်ပူၣ်ဝ့ၢ် 36 မံးလးဒီး ယံာ်ဝဲဒၣ်ဒီးကမၣ်မိၢ်ဝ့ၢ် 21 မံးလး အိၣ်ဝဲဒၣ်ဖဲ ဖၣ်ပူၣ်ကမၣ်မိၢ်ကျဲမုၢ်ဖီခိၣ်န့ၣ်လီၤ. ဖၣ်ပူၣ်ဝ့ၢ်အံၤ တၢ်ပၢၢ်ဆၢသုးဖိတဖၣ် ထီၣ်ဒုးန့ၢ်ဝဲဒၣ်ဖဲ 2024 နံၣ် လါမၤရှးအလၢာ်ဒီး မ့မ့ၢ်ကမၣ်မိၢ်ဝ့ၢ်အံၤ သုးမီၤစိရိၤ BGF, DKBA သုးတဖၣ် ဟူးဂဲၤဝဲဒီး ဆီလီၤဝဲဒၣ်အသုးန့ၣ်လီၤ. KNLA တီခိၣ်ရိၣ်မဲ တၢ်ပၢၢ်ဆၢသုးဖိတဖၣ် ထီၣ်ဒုးန့ၢ်ဝဲဒၣ်ဖၣ်ပူၣ်ဝ့ၢ်အမဲာ်ညါ ဖၣ်ပူၣ်ကီၢ်ဆၣ်အပူၤ မုၢ်ထီၣ်ကလံၤထံးသုး ဝဲၤလီၢ်ခိၣ်သ့ၣ် စုတီၤဖီလာ် ခလရ 19, ခမရ 434, စစန 642 ဖၣ်ပူၣ်ကမၣ်မိၢ် ကျဲမုၢ်ဖီခိၣ်သုးကလၢၤ တစှၤန့ၢ်ဘၣ်ယဲၢ်ဖျၢၣ်န့ၣ်လီၤ. ကတီၢ်ခဲအံၤ ဖၣ်ပူၣ်ကီၢ်ဆၣ်အပူၤ သုးမီၤစိရိၤဒိၣ်စိန့ၢ်ဝဲတၢ်လီၢ်တဖၣ်လၢ အမ့ၢ်ကမၣ်မိၢ် ဖၣ်ပူၣ်သုးကလၢၤ စဘခ 1, ခမရ 340, 341 ဒီးကတၢတံာ်သုးကလၢၤတဖၣ် လၢနံၣ်အကျါ ဖၣ်ပူၣ်သုးကလၢၤဒီး အခိၣ်အဃၢၤသုးရ့ၣ်တဖၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ် တြီဃာ်ကးတံာ်ဒုးဝဲလၢတနံၣ်အတီၢ်ပူၤန့ၣ်လီၤ. သုးမီၤစိရိၤတဖၣ် ဘၣ်ပျၢ်ကွံာ်ဝဲ ဟီၣ်ကဝီၤလၢဖၣ်ပူၣ်ကီၢ်ဆၣ်ပူၤအါမးဘၣ်ဆၣ်ဒီး ကမၤဝဲတၢ်ဃုထၢပတီၢ်ခံအပူၤ ထၢနုာ်လီၤဝဲဒၣ်ကီၢ်ဆၣ်အဘ့ၣ် 100 ဃၣ်ဃၣ်အကျါ ဖၣ်ပူၣ်ကီၢ်ဆၣ်ပာ်ဃုာ်ဝဲဒၣ်န့ၣ်လီၤ. သုးမီၤစိရိၤကမၤဝဲတၢ်ဃုထၢဖဲ ဖၣ်ပူၣ်ကီၢ်ဆၣ်ပူၤအံၤ တမ့ၢ်တၢ်လၢအညီဘၣ်အဂ့ၢ် KNU သုးက့ 5 ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အဝဲသ့ၣ်မ့ၢ်မၤဝဲတၢ်ဃုထၢဖဲဖၣ်ပူၣ်ကီၢ်ဆၣ်ပူၤအံၤ ကန့ၢ်ဒၣ်ထဲကမၣ်မိၢ်တၢ်လီၢ်တနီၤ တၢ်လီၢ်အဂုၤအဂၤတဖၣ် တန့ၢ်ဝဲလံတက့ၢ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်အတၢ်ပၢတၢ်ပြးတအိၣ်လၢၤဝဲဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. စးထီၣ်ဖဲတၢ်ထီၣ်ဒုးဖၣ်ပူၣ်ဝ့ၢ်အဆၢကတီၢ် ဖၣ်ပူၣ်ကမၣ်မိၢ်ကျဲမုၢ်ဖီခိၣ် သဝီတဖၣ် လီၢ်ကဝီၤဖိတဖၣ် ဘၣ်သုးလီၢ်သုးကျဲဆူတၢ်လီၢ်လၢအပူၤဖျဲးန့ၣ်လီၤ. ဒီးအါဒၣ်တက့ၢ် ကမျၢၢ်တဖၣ် လဲၤသုးအလီၢ်ဖဲကမၣ်မိၢ် ညၣ်ကၠံငုၣ် ရွှေကုန်း တကပၤဘၣ်ဆၣ် တနီၤသုးအလီၢ်ဆူပှၢ်ပူၤ ကစၢၢ်ခိၣ်တၢ်လီၢ်ဒီး KNU တၢ်ပၢဟီၣ်ကဝီၤပူၤအိၣ်ဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့ 5 ဟီၣ်ကဝီၤပူၤ ဖၣ်ပူၣ်ကီၢ်ဆၣ်အံၤ အိၣ်ဘှံးဝဲဒၣ်ဒီး သုးက့အဂၤတဖၣ်အသိး မ့ၢ်ဝဲကီၢ်ဆၣ်တဘ့ၣ် ဘူၣ်လိာ်အသးဒီးကရ့ၣ်နံၣ်ကီၢ်စဲၣ်န့ၣ်လီၤ. တၢ်ကစီၣ်လၢသၢခါတခါ, ရၤမတံကီၢ်ဆၣ် KK Park တၢ်လီၢ်အံၤ သုးမီၤစိရိၤမၤဟးဂီၤကွံာ်ဝဲ ဒီးတၢ်ဟးဂီၤအက့အခီတဖၣ်ဖျိးတုၤဝဲဒၣ်လၢကီၢ်ကၠီၣ်တဲၣ်ပူၤဒီး ဘၣ်ဒိဝဲဟံၣ်တဖၣ်လီၤ. ကညီကီၢ်စဲၣ် ရၤမတံကီၢ်ဆၣ်ပူၤ KK Park တၢ်လီၢ်အံၤ သုးမီၤစိရိၤတဖၣ် မၤဟးဂီၤဝဲကိးမုၢ်နံၤဒဲးဒီး တနံၤအံၤ ဂီၤခီအဆၢကတီၢ် တၢ်ဟးဂီၤအက့အခီတဖၣ် ဖျိးဝဲဒၣ်တုၤလၢ ကီၢ်ကၠီၣ်တဲၣ်မဲဆီးကီၢ်ဆၣ်ပူၤဒီး ဘၣ်ဒိဝဲဒၣ်ဟံၣ်တဖၣ်အဂ့ၢ်န့ၣ် ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တနံၤအံၤ ဂီၤ 11 နၣ်ရံၣ်ဘျဲၣ်အဆၢကတီၢ် သုးမီၤစိရိၤမၤဟးဂီၤကွံာ်ဝဲ KK Park တၢ်လီၢ်အပူၤ တၢ်သူၣ်ထီၣ်တဖၣ်လၢ မ့ၣ်ပိၢ်လၢအဆူၣ်တဖၣ်ဒီး တၢ်ပိၢ်ဖးထီၣ်ဝဲဖးဒိၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. စးထီၣ်ဖဲ အီးကထိဘၢၣ်လါလၢာ်အဆၢကတီၢ် သုးမီၤစိရိၤ နုာ်လီၤသမံသမိးတၢ်ဖဲ KK Park တၢ်လီၢ်ပူၤဝံၤအလီၢ်ခံ ကိးမုၢ်နံၤမုၢ်နၤဒဲး မၤဟးဂီၤကွံာ်တၢ်သူၣ်ထီၣ်တဖၣ်န့ၣ်လီၤ. တနံၤအံၤ မၤဟးဂီၤဝဲဒၣ်တၢ်သူၣ်ထီၣ်တဖၣ်အပူၤ သူဝဲမ့ၣ်အူလၢအဆူၣ်တဖၣ်ဒီး တၢ်ပိၢ်ဖးထီၣ်ဝဲဖးဒိၣ်ဒီး အက့အခီတဖၣ်လဲၤဖျိးတုၤလၢကီၢ်ကၠီၣ်တဲၣ် မဲဆီးကီၢ်ဆၣ်တကပၤဒီး ဘၣ်ဒိဝဲဒၣ်ဟံၣ်ခိၣ်ဒုး ဒီးဟးဂီၤကွံာ်ဝဲဒၣ်န့ၣ်လီၤ. သုးမီၤစိရိၤမၤဟးဂီၤဝဲ KK Park တၢ်လီၢ်အံၤအိၣ်ဝဲဒၣ် 33 ဘျီလံအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတဖၣ် ဖဲရၤမတံ မဲၢ်ထီၣ်သလ့ KK Park တၢ်လီၢ်အံၤပူၤ တၢ်သူၣ်ထီၣ်ခဲလၢာ်အိၣ်ဝဲ 148 ဖျၢၣ်ဒီး မၤဟးဂီၤန့ၢ်ဝဲ 101 ဖျၢၣ်လံအဃိ တၢ်သူၣ်ထီၣ်လၢတၢ်ကမၤဟးဂီၤဝဲအိၣ်ဒံး 47 ဖျၢၣ်ဒီး ကဆဲးမၤဟးဂီၤဝဲဒၣ်အဂ့ၢ်န့ၣ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. သုးမီၤစိရိၤတဖၣ် မၤအိၣ်ဝဲဒၣ်အမဲာ်သၣ်လၢ လဲၤနုာ်သမံသမိးဝဲ KK Park တၢ်လီၢ်အံၤဝံၤအလီၢ်ခံ ဖဲလါအီးကထိဘၢၣ် 22 သီနံၤ BGF စီၤဆံးသူၣ်, စီၤတ့ၢ်ဝ့ဒီး မိၢ်သိၣ်တဖၣ် ကိးထုးထီၣ်ဝဲ KK Park တၢ်လီၢ်ပူၤ တရူးတၢ်မၤအကစၢ်တဖၣ် စဲးဖီကဟၣ်ပီညါကူၣ်သ့ကူၣ်ဘၣ်သ့ၣ်တဖၣ်ဒီး ပှၤလၢအရ့ဒိၣ်တဖၣ်ဒီး တနီၤလဲၤတုၤဝဲဒၣ်ဆူရွှေကုက္ကိုဒီး တနီၤအိၣ်ဆိးဝဲဒၣ်ဖဲ BGF ရဲၣ်ကျဲၤန့ၢ်အီၤ တၢ်လီၢ်လၢအလီၤဆီတဖၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်မဲဆီးဝ့ၢ်ပူၤ ထံဂုၤကီၢ်ဂၤ ပှၤမၤတၢ်ဖိလၢ အဃ့ၢ်ဟးထီၣ်လၢ KK Park တၢ်မၤလီၢ်ပူၤတဖၣ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် သမံသမိးအီၤဒီး ကတီၢ်ခဲအံၤထံဂုၤကီၢ်ဂၤ ပှၤမၤတၢ်ဖိလၢအဃ့ၢ်ဖျိးကွံာ်ဒီး ဟဲတုၤဝဲဒၣ်လၢကီၢ်ကၠီၣ်တဲၣ်ပူၤအိၣ်ဝဲဒၣ်အဂၤ 1600 ဘျဲၣ်န့ၣ်လီၤ. KK Park တၢ်မၤလီၢ်အံၤမ့ၢ်ဝဲ ကြားဖြတ် အတၢ်မၤလီၢ်တခါလၢ BGF ဟံးန့ၢ်အီၤတၢ်ဘံၣ်တၢ်ဘၢတခါန့ၣ်လီၤ.